ခဲအံၤန့ၣ် ပကဖးဖျါထီၣ်ဝဲလံာ်စီဆှံခံတီၤ ဒ်သိးသရၣ်လၢကဟ့ၣ်တၢ်ကစီၣ်ဃုထၢတ့ၢ်ဝဲအသိးန့ၣ်လီၤ. ဒီးတၢတတီၤန့ၣ်ဖျါဖဲမးသဲအဆၢဒိၣ် 28, မးသဲအဆၢဒိၣ် 28 အဆၢဖိ 19 တုၤလၢ 20 န့ၣ်လီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢအ့ၣ်ပျဲၢ်အ့ၣ်ဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးကတိၢ်န့ၢ်ကယဲၢ်တၢ်လၢယမၤလီၤတံၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. အၤမ့ၣ်. ဒီးခံတီၤတတီၤန့ၣ် ဖျါဝဲဒၣ်ဖဲယိၤဟၣ်အဆၢဒိၣ် 14 ဆၢဖိ 15, ယိၤဟၣ်အဆၢဒိၣ် 14 ဆၢဖိ 15, သုမ့ၢ်အဲၣ်ယၤဒီး တိၢ်န့ၢ်တၢ်မၤလိာ်တဖၣ်တက့ၢ်. ခဲအံၤန့ၣ် ပကနၢ်ဟူဝဲဒၣ် ကစၢ်ယွၤကလုၢ်ကထါအဆၢကတီၢ်န့ၣ်လီၤ. တနံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်သရၣ်ဂ့ၢ်ကပီၤ, ဒီးတၢ်ဆၢကတီၢ်လၢလီၤတဲာ်သ့ၣ်တဖၣ်န့ၣ် ပကဟ့ၣ်လီၤလၢစုပူၤလဲၤလဲၤဆ့ဆ့န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢအကတဲာ်ကတီၤ မုၢ်နံၤဃံလၤအံၤ လၢပကဘူၣ်သကိးဘါသကိးတၢ်အဂီၢ်န့ၣ်လီၤ. ဖဲပှၤရဲၣ်လီၤကျဲၤလီၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢအိၣ်ဘှံးနံၤတၢ်ရဲၣ်တၢ်ကျဲၤတနွံဘၣ်တနွံန့ၣ်, တနွံညါအံၤဒုးမ့ၢ်ဝဲဒၣ် ပၢ်သရၣ်ဒိၣ် Doctor စၢ်မုၣ်ထီၣ် အဝဲကဘၣ်ဟံးန့ၢ်တၢ်ဆၢကတီၢ်ဘၣ်နီၤ. အဃိသတးဒီး အဝဲန့ၣ် ထီဘိန့ၣ် လါ February န့ၣ် အဝဲနံၣ်အိၣ်ဖျဲၣ်ဆၢက့ၤ ဒီးလါ February ဖဲအဝဲနံၣ်အိၣ်ဖျဲၣ်ဆၢက့ၤမ့ၢ်ဘူးန့ၣ် အဝဲပှၤဟ့ၣ်အီၤတၢ်ဆၢကတီၢ်လၢကဘၣ်စံၣ်တဲၤတဲလီၤတၢ်လၢ အိၣ်ဘှံးနံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးထီဘိန့ၣ် အဝဲပာ်လုၢ်ပာ်ပှ့ၤဝဲဒၣ် မူဒါဝဲအံၤ ဒီးအဝဲ ပကတဲပာ်လုၢ်ပာ်ပှ့ၤဒီးအဝဲမၤလၢပှဲၤဝဲဒၣ်ဘၣ်နီၤ. သနာ်က့ဖဲလီၢ်ခံကတၢၢ်အဝဲ အိၣ်လၢတၢ်ဆါရှ့ၣ်ဆၢကတီၢ်န့ၣ် ဖဲအဝဲ ပာ်သူၣ်ပာ်သး တၢ်ဂ့ၢ်ဝဲအံၤဘၣ်နီၤ, ဒီးအဝဲဒုးတဲဘၣ်ယၤ သးဒုးသး မၤဝဲဒၣ်တန့ၢ်လၢၤဘၣ်နီၤ. အဃိသတးဒီး အဝဲတဲယၤလၢယကဘၣ်စံၣ်တဲၤတဲလီၤတၢ်ဘၣ်နီၤ. အဃိသတးဒီး တၢ်ဝဲအံၤန့ၣ် မ့ၢ်တၢ်ခွဲးတၢ်ယာ်လၢအဝဲဟ့ၣ်တ့ၢ်ယၤ, ဒီးပကတဲလၢတၢ်မၤလိာ်လၢအဝဲပာ်တ့ၢ်လၢယဂီၢ်, ဒီးယပာ်လုၢ်ပာ်ပှ့ၤတၢ်ခွဲးတၢ်ယာ် ဒီးမူဒါဝဲအံၤ လၢဂီၤဒီးကတီၢ်နၣ်ရံၣ်ခဲအံၤ လၢယကဘၣ်စံၣ်တဲၤတဲလီၤတၢ်, ဒီးအဝဲမ့ၢ်တၢ်ဆိၣ်ဂ့ၤလၢယဂီၢ်န့ၣ်လီၤ. အဃိသတးဒီး တဘျီဃီ ဖဲယသ့ၣ်နီၣ်ထီၣ်က့ၤ ယပၢ်အဝဲတဲတ့ၢ်ယၤတၢ်န့ၣ် တၢ်လၢဟဲနုာ်လီၤလၢယသးအပူၤန့ၣ် အါစုအါဘျီ ပှၤလၢပအဲၣ်သ့ၣ်တဖၣ် အဝဲသ့ၣ်တဖၣ်တဲတ့ၢ်ပှၤတၢ်လၢအဝဲသ့ၣ် တချုးပာ်တ့ၢ်ပှၤ, ဒီးတၢ်ကတိၤလၢအဝဲသ့ၣ်တဲတ့ၢ်ဝဲသ့ၣ်တဖၣ်န့ၣ် မ့ၢ်တၢ်လၢအိၣ်ဒီးအလုၢ်အပှ့ၤလၢပဘၣ်ပာ်လုၢ်ပာ်ပှ့ၤ, ဒီးမုၢ်တဂီၤညါအံၤစ့ၢ်ကီး လၢတၢ်လၢယအဲၣ်ဒိးဆိကမိၣ်သကိး မ့ၢ်ဝဲဒၣ်တၢ်လၢ ကစၢ်ယ့ၣ်ၡူးခရံာ်သးဘိလၢပအဲၣ်အီၤတဂၤ, တၢ်လၢအဝဲမၤလိာ်တ့ၢ်ဝဲဒၣ်လၢတချုး အဝဲက့ၤထီၣ်ဆူမူခိၣ်, ဒီးတၢ်လၢအဝဲပာ်တ့ၢ်န့ၢ်ပှၤတၢ်မၤလိာ်သ့ၣ်တဖၣ် မူဒါလၢပဘၣ်ပာ်လုၢ်ပာ်ပှ့ၤ ဒီးပဘၣ်မၤထွဲန့ၣ်လီၤ. တနွံညါအံၤ ဒ်ပထံၣ်လၢတၢ်မဲာ်ညါအသိး မ့ၢ်ဝဲဒၣ် ဘူၣ်သ့ၣ်နီၣ်စီဆှံ, ဘူၣ်သ့ၣ်နီၣ်စီဆှံဒီးတၢ်ဝဲအံၤန့ၣ်န့ၣ် မ့ၢ်တၢ်မၤလိာ်တခါလၢပပာ်လုၢ်ပာ်ပှ့ၤအီၤ ဒ်ကစၢ်ခရံာ်မၤလိာ်တ့ၢ်ပှၤ ဒီးပဘၣ်မၤလၢပှဲၤဝဲဒၣ်ပမူဒါအံၤန့ၣ်လီၤ. အဃိသတးဒီး လၢတၢ်သ့ၣ်နီၣ်က့ၤ ပှၤလၢပအဲၣ်သ့ၣ်တဖၣ် ဒီးတၢ်သ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ်လၢပအဲၣ်ဘၣ်အီၤအပူၤန့ၣ် မူဒါလၢအဝဲဟ့ၣ်တ့ၢ်ပှၤသ့ၣ်တဖၣ်န့ၣ် အလီၢ်အိၣ်လၢပကဒုးသ့ၣ်နီၣ်ထီၣ်က့ၤလိာ်ပသး ဒီးပကမၤလၢပှဲၤန့ၣ်လီၤ. အဃိသတးဒီး မုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်လၢယဃုထၢမ့ၢ်ဝဲဒၣ် တၢ်သ့ၣ်နီၣ်ဆူတၢ်ဟံးန့ၢ်မူဒါန့ၣ်လီၤ. တၢ်သ့ၣ်နီၣ်ဆူတၢ်ဟံးန့ၢ်မူဒါန့ၣ်လီၤ. အဃိသတးဒီး တၢ်လၢကစၢ်ခရံာ်မၤလိာ်တ့ၢ်ပှၤဒီးတၢ်လၢပကဘၣ်မၤထွဲဝဲဒၣ် မနုၤလဲၣ်သ့ၣ်တဖၣ်န့ၣ် သးအိၣ်ဒုးသ့ၣ်နီၣ်ထီၣ်က့ၤလိာ်သကိးပသးန့ၣ်လီၤ. တၢ်နီၤဖးတၢတဘီန့ၣ် ခရံာ်မၤလိာ်တ့ၢ်ပှၤလၢပကစိာ်တၢ်သးခုကစီၣ်န့ၣ်လီၤ. ခရံာ်မၤလိာ်တ့ၢ်ပှၤလၢပကစိာ်တၢ်သးခုကစီၣ်န့ၣ်လီၤ. ပဟဲဘူၣ်သကိးဘါသကိးတၢ်တနွံဘၣ်တနွံလၢနံၣ်ကယၤသရိာ်ဝဲအံၤ, ဒီးဖဲပဟဲတဘျီလၢ်လၢ်န့ၣ် ဖဲပကတဲလၢ တၢ်အခိၣ်ထးဝဲန့ၣ်န့ၣ် ပထံၣ်တၢ်ကတိၤလၢအစံးဘၣ်ပှၤ ခရံာ်အတၢ်ကိးလၢဟီၣ်ခိၣ်ဒီဘ့ၣ်တၢ်သးခုကစီၣ် Christ Call for the World Mission တၢ်ဝဲန့ၣ်န့ၣ် ပဟဲဘူၣ်သကိးဘါသကိးတၢ်တနွံဘၣ်တနွံ တၢ်ဝဲအံၤန့ၣ်န့ၣ် ပထံၣ်ဝဲဒၣ် ဒီးမ့ၢ်ပပာ်သူၣ်ပာ်သး ဒီးပမၤထွဲထဲလဲၣ်. အလီၢ်အိၣ်လၢပကဆိကမိၣ်သကိးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 19 တုၤလၢ 20 ဒ်ဖၢမုၢ်ကၢၢ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်လံဝဲအသိးန့ၣ်, ကစၢ်ခရံာ်လၢခံကတၢၢ် အဝဲမၤလိာ်တ့ၢ်ဝဲဒၣ် ပကိးဝဲဒၣ်လၢ Great Commission လၢပှၤစူၢ်က့ၤနာ်က့ၤတၢ်အပျဲၢ်အဘီၣ်သ့ၣ်တဖၣ် လၢကလဲၤလၢဟီၣ်ခိၣ်ဒီဘ့ၣ်ဒီးဒုးကဲထီၣ်ပှၤကလုာ်တဖၣ်လၢအပျဲၢ်အဘီၣ်, ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤ, ဒီးသိးက့ၤသီက့ၤအီၤလၢတၢ်လၢကစၢ်ခရံာ်မၤလိာ်တ့ၢ်သ့ၣ်တဖၣ်န့ၣ်လီၤ. တၢ်ဝဲအံၤန့ၣ်န့ၣ်မ့ၢ်တၢ်သးခုကစီၣ်လၢပကဘၣ်စိာ်ဝဲန့ၣ်လီၤ. လၢ Greek အတၢ်ကတိၤ တၢ်သးခုကစီၣ် Evangelion အဝဲအိၣ်ဝဲဒၣ် 76 ဘျီလၢလံာ်စီဆှံအတီအပူၤ, ဒီးအဝဲအခီပညီမ့ၢ်ဝဲဒၣ် a proclamation of good news or a message of good news. အဃိသတးဒီး တၢ်သးခုကစီၣ်လၢပဘၣ်စံၣ်တဲၤတဲလီၤအီၤ မ့တမ့ၢ်တၢ်စံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်လီၤ. တၢ်ကတိၤတဖျၢၣ်ဃီဝဲအံၤန့ၣ်န့ၣ် ဘၣ်တၢ်စူးကါအီၤလၢ Greek အလံာ်စီဆှံအလီၢ်လံၤလၢဘၣ်တၢ်ကျိၣ်ထံက့ၤအီၤ ပကိးလၢ Septuagint ဘၣ်တၢ်ပာ်ဖျါထီၣ်တၢ်ကစီၣ်လၢကစၢ်ယွၤကမၤထူၣ်ဖျဲးက့ၤဝဲဒၣ် ပှၤဂီၢ်မုၢ်အံၣ်စရ့လး လၢဘၣ်တၢ်စိာ်မၢကဲကုၢ်အီၤလၢဘၤဘူလိၣ်အပူၤန့ၣ်လီၤ. အဃိသတးဒီး တၢ်ကတိၤဝဲအံၤလၢအဲကလံးကျိာ် ပှၤကျိၣ်ထံအီၤဒ်မ့ၢ်ဝဲဒၣ် gospel မ့တမ့ၢ် good news န့ၣ်လီၤ. အဃိသတးဒီး တၢ်သးခုကစီၣ်လၢမုၢ်တနံၤညါအံၤ ပကဘၣ်စံးထီၣ်ရၤလီၤ ပကဘၣ်စံၣ်တဲၤတဲလီၤ မ့ၢ်ဝဲဒၣ်ကစၢ်ခရံာ်အတၢ်ဟဲမၤထူၣ်ဖျဲးက့ၤဝဲဒၣ်ဟီၣ်ခိၣ်ဝဲအံၤန့ၣ်လီၤ. မုၢ်မဆါတနံၤညါအံၤ ဟီၣ်ခိၣ်လၢပအိၣ်မူလၢဆၢကတီၢ်ခဲအံၤန့ၣ်န့ၣ် လိၣ်ဘၣ်ဝဲဒၣ်တၢ်သးခုကစီၣ်န့ၣ်လီၤ. တၢ်သးခုကစီၣ်လၢမ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအသ့ၣ်ညါတ့ၢ်လံကစၢ်ယ့ၣ်ၡူးခရံာ် ဒီးအတူၢ်လိာ်တ့ၢ်လံကစၢ်ယ့ၣ်ၡူးခရံာ် ဒ်ပတၢ်အုၣ်က့ၤခီၣ်က့ၤကစၢ်အသိး, အဃိသတးဒီး မူဒါအိၣ်လၢပဝဲသ့ၣ်တဖၣ် ပကဘၣ်စံးထီၣ်ရၤလီၤ ပကဘၣ်နီၣ်ဟ့ၣ်ဝဲဒၣ်ကစၢ်ခရံာ်ဆူပှၤဂၤအိၣ်န့ၣ်လီၤ. အဃိသတးဒီး တၢ်ကတိၤဖိတဘီတဲဝဲဒၣ် Gospel is receiving Jesus and sharing with others. တၢ်လၢတၢ်သးခုကစီၣ်န့ၣ် ပနီၢ်ကစၢ်ဒၣ်ဝဲ ပတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးပနီၣ်ဟ့ၣ်ဝဲဒၣ်ကစၢ်ယ့ၣ်ၡူးခရံာ်ဆူပှၤဂၤအိၣ်န့ၣ်လီၤ. တၢ်နီၣ်ဟ့ၣ်န့ၣ်မ့ၢ်တၢ်လၢအကါဒိၣ်လီၤ. တၢ်လၢကစၢ်ခရံာ်န့ၣ် တမ့ၢ်လၢပဝဲနီၢ်တဂၤပကဘၣ်ပာ်တံာ်ဃာ်လၢပဂီၢ်ဒၣ်ပဝဲ, ကစၢ်ခရံာ်အတၢ်သးခုကစီၣ်န့ၣ် တမ့ၢ်ဝဲဒၣ်လၢပကဘၣ်ပာ်ခူသူၣ်တံာ်ဃာ်လၢပနီၢ်ကစၢ်ဒၣ်ပဝဲတဂၤဧိၤအဂီၢ်ဘၣ်. ပမ့ၢ်ကွၢ်ဝဲဒၣ် ပှၤဃ့ၢ်ဝဲဒၣ် relay ပေါ့နော်, relay လက်ဆင့်ကမ်းပြေးပွဲန့ၣ် တၢ်ပှၤဃ့ၢ်တၢ်တဂၤဝဲအံၤန့ၣ်န့ၣ် အဝဲဃ့ၢ်တၢ်ချ့ထဲလဲၣ်ဂ့ၤထဲလဲၣ်ဂ့ၤန့ၣ် အဝဲဖီၣ်တဃာ်ဝဲဒၣ် baton ဝဲန့ၣ်န့ၣ် ထီဘိတသ့ဘၣ်. အဝဲဘၣ်ဟ့ၣ်ခီဝဲဒၣ်ဆူပှၤလၢခံတဂၤလၢကစိာ်ဝဲဒၣ်တၢ်ဝဲအံၤဒီးကဘၣ်ဃ့ၢ်ဝဲဒၣ်. တၢ်ဝဲအံၤန့ၣ်န့ၣ် မ့ၢ်တၢ်အကါဒိၣ်လၢ relay ပှၤဃ့ၢ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပအိၣ်မူလၢဟီၣ်ခိၣ်ဝဲအံၤန့ၣ်န့ၣ် မူဒါအိၣ်လၢပဝဲသ့ၣ်တဖၣ်, ဒီးတၢ်ဝဲအံၤန့ၣ်မ့ၢ်ကစၢ်ခရံာ်အတၢ်မၤလိာ်ဖးဒိၣ်လၢပကဘၣ်ဟ့ၣ်ခီဟ့ၣ်နီၤဝဲဒၣ် တၢ်သးခုကစီၣ်လၢပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ် ကနၢ်ဟူဝဲအဂီၢ်န့ၣ်လီၤ. တၢ်သးခုကစီၣ်ဒီးမူဒါဝဲန့ၣ် တမ့ၢ်ထဲလၢပဟဲလၢ နံၣ်ကယၤသရိာ်ဝဲ ပထံၣ်ဘၣ်တၢ်ကွဲးဝဲအံၤ ဒီးပက့ၤဒီးဝံၤဘၣ်. တၢ်ဝဲအံၤန့ၣ်န့ၣ် မ့ၢ် mission, တၢ်ဝဲအံၤန့ၣ်န့ၣ် မ့ၢ်တၢ်မၤလိာ်တခါလၢ ပဘူၣ်သကိးဘါသကိးတၢ်ဝံၤ ပထီၣ်လီၤလၢသရိာ်ဝဲအံၤဒီး ပကဘၣ်မၤထွဲဝဲအဂီၢ်န့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 စံးဝဲဒၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိကမီၤဒီးသုကကဲထီၣ်ပှၤအုၣ်သးတဖၣ်လၢယရူၤၡလ့ၣ်, ဒီးယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်ကတၢၢ်န့ၣ်လီၤ. တၢ်လၢပမၤတၢ်သးခုကစီၣ်န့ၣ် တမ့ၢ်ဝဲဒၣ် ပတဲလၢတၢ်အိၣ်ဖှိၣ် activity တခါ, ပှၤစူၢ်က့ၤနာ်က့ၤတၢ် activity အကျါတခါဘၣ်. တၢ်လၢပမၤတၢ်သးခုကစီၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်မၤလိာ်, ဒီးမ့ၢ်ဝဲဒၣ်တၢ်အိၣ်ဖှိၣ်, ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသးစံၣ် heartbeat န့ၣ်လီၤ. ပမ့ၢ်တမၤတၢ်ဝဲအံၤန့ၣ်န့ၣ် ပတမ့ၢ်ပသ့ၣ်နီၣ်ကစၢ်ခရံာ်နီၢ်နီၢ်ဘၣ်. ဒ်န့ၣ်အသိး တၢ်နီၤဖးခံဘီတဘီန့ၣ် ကစၢ်ခရံာ်မၤလိာ်ပှၤလၢပကသ့ၣ်နီၣ်ထီၣ်က့ၤအီၤန့ၣ်လီၤ. ပကသ့ၣ်နီၣ်ထီၣ်က့ၤအီၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 11 အဆၢဖိ 24 တဲဝဲဒၣ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီးစိာ်ဘျဲးဝဲဒီးစံးဝဲဒၣ်, အံၤမ့ၢ်ယနီၢ်ခိလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. ပဘူၣ်သကိးဘါသကိးတၢ်ဝံၤဒီး ပကနုာ်လီၤသကိးဆူဘူၣ်လုၢ်လၢ်စီဆှံပူၤန့ၣ်လီၤ. ဆိုတော့ တၢ်ဝဲအံၤန့ၣ်န့ၣ် ပမၤဝဲဒၣ်လၢတၢ်သ့ၣ်နီၣ်ထီၣ်က့ၤ remembrance လၢတၢ်သ့ၣ်နီၣ်ထီၣ်က့ၤ. အဃိသတးဒီး တၢ်ဝဲအံၤန့ၣ်န့ၣ် တၢ်ကတိၤ remembrance လၢလံာ်စီဆှံပူၤန့ၣ်န့ၣ် လၢ Greek အတၢ်ကတိၤန့ၣ် ကိးဝဲဒၣ်လၢ anamnesis ပေါ့နော်. အဃိသတးဒီး အဝဲန့ၣ်တမ့ၢ်ထဲလၢ တၢ်လၢပဆိကမိၣ်က့ၤတၢ်လၢအပူၤကွံာ်ဘၣ်. အခီပညီလၢ အဝဲအ definition န့ၣ်မ့ၢ်ဝဲဒၣ် bringing past to the present တၢ်လၢအပူၤကွံာ် တၢ်လၢအအိၣ်လၢခါပူၤကွံာ်သ့ၣ်တဖၣ်န့ၣ် ပကဘၣ်စိာ်ခီအီၤဆူခါခဲအံၤ ဒီးပကဘၣ်ဒုးအိၣ်ထီၣ်တၢ်ဆီတလဲလၢခါဆူညါအဂီၢ်န့ၣ် တၢ်လၢတၢ်သ့ၣ်နီၣ်ဝဲန့ၣ်န့ၣ် တမ့ၢ်ထဲလၢပကွၢ်ကဒါက့ၤတၢ်လၢအပူၤကွံာ်ဒီးပပာ်တ့ၢ်ကွံာ်လၢအပူၤကွံာ် တၢ်ဝဲန့ၣ်န့ၣ် တမ့ၢ်ဝဲဒၣ် remembrance ဘၣ်. ပမ့ၢ်ဆိကမိၣ်ကွၢ်နီၤ အဒိပေါ့နော် ပၢ်အိၣ်တဂၤ ပၢ်ဝဲန့ၣ်န့ၣ် မ့ၢ်ဝဲဒၣ် ပကတဲလၢ architect, engineer, architect တဂၤလၢ အဝဲဖျဲးဝဲဒၣ် အဝဲအိၣ်ဝဲဒၣ်ဒီး blueprint တခါလၢအဝဲကဘီဝဲဒၣ် တိၤတဘိပေါ့နော် တိၤတဘိဒီး အဝဲ blueprint ဝဲန့ၣ်န့ၣ် အဝဲပာ်လီၤဝဲလီၤတံၢ်လီၤဆဲးလီၤ ဒီးအဝဲဘီဝဲဒၣ်တိၤဝဲအံၤလီၤ. ဘၣ်ဆၣ်သနာ်က့ တုၤဖဲအဘီဝဲတဝံၤဒံးဘၣ် အဝဲစူးကွံာ်သး ဒီးအဖိခွါဝဲအံၤန့ၣ်န့ၣ် လၢတၢ်သ့ၣ်နီၣ်အပၢ်ပူၤန့ၣ် အဝဲမ့ၢ်လဲၤတနွံဘၣ်တနွံနီၤ မုၢ်အိၣ်ဘှံးနံၤကလဲၤဝဲဒၣ်လၢတိၤဝဲဒီး ကကွၢ်ဝဲဒၣ်အပၢ်အ blueprint ဒီး ကဟီၣ်ဝဲဒၣ် တၢ်မၤလၢအမၤဝဲန့ၣ်န့ၣ် မ့ၢ်မၤဒၣ်ထဲတၢ်ဝဲအံၤန့ၣ်ဒုး တၢ်ဝဲန့ၣ်န့ၣ် ကမ့ၢ်ဒၣ် memory လီၤ. ကမ့ၢ်ဒၣ်တၢ်လၢအဝဲသ့ၣ်နီၣ်ထီၣ်က့ၤ တၢ်လၢအပူၤကွံာ်လၢတၢ်လီၢ်သးအုးသ့ၣ်တဖၣ်လီၤ. ဘၣ်ဆၣ်သနာ်က့ အဝဲမ့ၢ်ဟံးထီၣ်တၢ်အပီးအလီသ့ၣ်တဖၣ်ဒီး အဝဲမ့ၢ်ကွၢ်ဝဲဒၣ် blueprint သ့ၣ်တဖၣ်ဒီး မ့ၢ်သုးကျဲၤဝဲဒၣ် ဒီးဘီဝံၤက့ၤတၢ်လၢအပၢ်မၤဝဲသ့ၣ်တဖၣ်ဒီး အဝဲန့ၣ်ကကဲထီၣ်ဝဲဒၣ် remembrance တၢ်လၢတၢ်သ့ၣ်နီၣ်ထီၣ်က့ၤလၢအဂ့ၤလီၤ. တၢ်လၢပှၤတဲလီၤနံၤဖိတခါပေါ့နော် ပှၤအဲကလံးဖိသ့ၣ်တဖၣ်ဟဲပၢဝဲဒၣ်ကီၢ်ပယီၤဒီး အဝဲသ့ၣ်လၢခံက့ၤဝဲဒၣ်, ဒီးလၢအနံၣ်ပူၤကွံာ်အလီၢ်ခံန့ၣ် အဝဲသ့ၣ်ဟဲက့ၤဝဲဒၣ်, ပှၤအဲကလံးလၢအပၢတ့ၢ်ကီၢ်ပယီၤသ့ၣ်တဖၣ်ဟဲက့ၤဝဲဒၣ်, ဒီးအဝဲသ့ၣ်ဟးကွၢ်ဝဲဒၣ်ကီၢ်ပယီၤ, ဒီးကဲပှၤဟးပျးအီၤ, တၢ်ဝဲအံၤန့ၣ်မ့ၢ်တၢ်သူၣ်ထီၣ်လၢလၢညါခါသုဘှီထီၣ်က့ၤလီၤ. တိၤဝဲအံၤန့ၣ်မ့ၢ်တိၤလၢလၢညါခါသုဘှီထီၣ်က့ၤလီၤ. တၢ်ဝဲအံၤန့ၣ်န့ၣ်မ့ၢ် တၢ်ဆါဟံၣ်လၢလၢညါခါသုဘှီထီၣ်က့ၤလီၤ. အိၣ်ဒၣ်လၢတၢ်လၢပှၤမၤတ့ၢ်လၢညါခါလီၤ. အခဲအံၤသုမၤတၢ်မနုၤလဲၣ်, ပတမၤတၢ်မနုၤမး. ဆိုတော့ တၢ်လၢသုမၤတ့ၢ်ရၢန့ၣ်န့ၣ် ပကွၢ်အီၤဒ်အံၤမ့ၢ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး တၢ်လၢကစၢ်ခရံာ်မၤတ့ၢ်ဝဲဒၣ်သ့ၣ်တဖၣ်အိၣ်ဝဲဒၣ်, ဒီးပကဘၣ်သ့ၣ်ညါ အဝဲပာ်တ့ၢ်ဝဲဒၣ်တၢ်လၢအမၤတ့ၢ်သ့ၣ်တဖၣ် ဒီးတၢ်လၢပကဘၣ်မၤသ့ၣ်တဖၣ်, ဒီးကစၢ်ခရံာ်ကဟဲက့ၤခံစုတစုလီၤ. ကစၢ်ခရံာ်မ့ၢ်ဟဲက့ၤန့ၣ် ကစၢ်ခရံာ်ကကွၢ်ဝဲဒၣ် တၢ်လၢသုမၤရၢမနုၤအိၣ်လဲၣ်. ပကတဲဝဲဒၣ် ကစၢ်ခရံာ်တၢ်ဝဲ တၢ်လၢနမၤတဃၣ်, တၢ်ဝဲအံၤန့ၣ် တၢ်လၢနမၤတဃၣ်, တၢ်ဝဲနမၤ, ဒီးပမၤအီၤန့ၣ် မနုၤမးမ့ၢ်တအိၣ်န့ၣ် ကမ့ၢ်တၢ်သးအုးလၢကစၢ်ခရံာ်အဂီၢ်န့ၣ်လီၤ. အဃိသတးဒီးအလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်နီၣ်ထီၣ်က့ၤကစၢ်ခရံာ်, တၢ်လၢကစၢ်ခရံာ်မၤတ့ၢ်ဝဲသ့ၣ်တဖၣ် ဒီးဟ့ၣ်တ့ၢ်ဝဲဒၣ်တၢ်လၢပကဘၣ်သ့ၣ်နီၣ်ထီၣ်က့ၤ, တၢ်လၢတၢ်သ့ၣ်နီၣ်ထီၣ်က့ၤန့ၣ် တမ့ၢ်ထဲပဘၣ်ပာ်အီၤလၢ memory ဘၣ်. ပကဘၣ်သ့ၣ်နီၣ်ထီၣ်က့ၤ, ပမၤဘူၣ်သ့ၣ်နီၣ်စီဆှံ, ပသ့ၣ်နီၣ်ထီၣ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ, ပသ့ၣ်နီၣ်ထီၣ်က့ၤ, ပသ့ၣ်နီၣ်ထီၣ်က့ၤ တၢ်လၢကစၢ်ခရံာ်မၤတ့ၢ်သ့ၣ်တဖၣ်ဒီး ဒ်ကစၢ်ခရံာ်မၤတ့ၢ်အသိးန့ၣ် ပကဘၣ်မၤထွဲဝဲဒၣ်, တၢ်ဝဲန့ၣ်မ့ၢ်ကစၢ်ခရံာ်အဲၣ်ဒိးလၢပကမၤဒ်တၢ်သ့ၣ်နီၣ်အသိးန့ၣ်လီၤ. ဒ်န့ၣ်အသိးတၢ်နီၤဖးသၢဘီတဘီန့ၣ် ကစၢ်ခရံာ်မၤလိာ်ပှၤလၢပကတိၢ်န့ၢ်အတၢ်မၤလိာ်ဒီးဒုးကဲထီၣ်လၢပမူပဒါန့ၣ်လီၤ. ဖဲပတဲလၢမူဒါန့ၣ် ညီနုၢ်ပထံၣ်အီၤလၢတၢ်လၢအဃၢၤဘၣ်. အါစုအါဘျီပှၤကၠိဖိရၢ မ့ၢ်နၢ်ဟူဝဲဒၣ်လၢ ကၠိဖိမူဒါ, ကၠိဒွဲမူဒါ, အဝဲသ့ၣ်တဖၣ်န့ၣ် ပျံၤဝဲ, တအဲၣ်ဒိးမၤဝဲ, ဘၣ်ယိၣ်ဝဲဒၣ်လၢ မ့ၢ်မၤဝဲန့ၣ်န့ၣ် တၢ်မၤကဝံၤဘၣ်ဖုးမ့ၢ်နီၤ. အဃိသတးဒီး တၢ်လၢမူဒါန့ၣ် တမ့ၢ်တၢ်လၢပကဘၣ်ပျံၤအီၤဘၣ်. လၢကစၢ်ယွၤအဘီအမုၢ်ပူၤ မူဒါန့ၣ်မ့ၢ်တၢ်လၢပမၤအီၤ ဒ်အမ့ၢ်ဝဲဒၣ်တၢ်အဲၣ်တၢ်ကွံအပနီၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 15 စံးဝဲဒၣ်, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိတဖၣ်တက့ၢ်. အဃိသတးဒီး ယနီၢ်ကစၢ်ဒၣ်ယဲ ယပၢ်မၤလိာ်တ့ၢ်ယၤလၢ ကဲ တၢ်ဝဲအံၤန့ၣ်န့ၣ် နကဘၣ်မၤလီၤ. လၢတၢ်အဲၣ်ဘၣ်ယပၢ်အပူၤန့ၣ် တနံၤညါအံၤန့ၣ် ယဟံးန့ၢ်မူဒါဝဲ ဒီးယစံၣ်တဲၤတဲလီၤတၢ်. ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဝဲဒၣ်ကစၢ်ခရံာ်အဖိအလံၤသ့ၣ်တဖၣ်, ကစၢ်ခရံာ်မၤလိာ်တ့ၢ်ပှၤ တၢ်လၢပကမၤ လၢပကကဲထီၣ်တၢ်အုၣ်သးလၢဟီၣ်ခိၣ်ဝဲ, ပက သ့ၣ်နီၣ်ထီၣ်က့ၤအီၤ ပကမၤတၢ်လၢအမၤသ့ၣ်, တၢ်ဝဲန့ၣ်မူဒါလၢပကဘၣ်ဟံးန့ၢ်အီၤ ဒီးပကဘၣ်မၤအီၤန့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢပကကဲထီၣ်အံသၣ်လၢပခိၣ်ပဃၢၤအဂီၢ်, တၢ်လၢအံသၣ်န့ၣ်မ့ၢ်ဝဲတၢ်လၢ preserve တၢ် ဒ်သိးတၢ်လၢ တၢ်အီၣ်တၢ်အီသ့ၣ်တဖၣ် သုတဟးဂီၤတဂ့ၤအဂီၢ်န့ၣ် တၢ်လၢအံသၣ်န့ၣ် ပှၤပာ်တံၢ်ဃာ်အီၤလၢကပၢၤဃာ် ကပၢၤဃာ်တၢ်ဂ့ၤတၢ်ဝါသ့ၣ်တဖၣ်, ဒ်သိးတၢ်အုၣ်သံကျၣ်သံသ့ၣ်တဖၣ် သုတအိၣ်တဂ့ၤအဂီၢ်. မုၢ်မဆါတနံၤညါအံၤ ဟီၣ်ခိၣ်တဘ့ၣ်လၢပအိၣ်ပဆိးဝဲအံၤန့ၣ်န့ၣ် အိၣ်ဝဲဒၣ်ဒီးတၢ်ကဘျံးကဘျၣ်သ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်, လၢတၢ်သ့ၣ်တဖၣ်အံၤအပူၤန့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢ ပကကဲထီၣ်ပှၤလၢအိၣ်ဒီးတၢ်သူၣ်တီသးတီန့ၣ်လီၤ. ကစၢ်ခရံာ်အဲၣ်ဒိးလၢပကအိၣ်ဒီးတၢ်အိၣ်မူအတီအလိၤ ဖဲပှၤအါဂၤလူၤဖဲအသးမၤဖဲအသးန့ၣ်လီၤ. ကစၢ်ခရံာ်အဲၣ်ဒိးလၢပကအိၣ်မူအိၣ်စီအိၣ်ဆှံ ဖဲပှၤအိၣ်မူလၢတၢ်ဒဲးဘးအကျါန့ၣ်လီၤ. အဃိသတးဒီးအလီၢ်အိၣ်လၢပကဘၣ်ပၢၤဃာ် တၢ်အိၣ်မူသကဲးပဝးအဂ့ၤအဝါ ဒ်ကစၢ်ခရံာ်ဟ့ၣ်တ့ၢ်ပှၤမူဒါအသိးန့ၣ်, ဒ်န့ၣ်အသိးကစၢ်ခရံာ်အဲၣ်ဒိးလၢပကကဲထီၣ်တၢ်ကပီၤ, တၢ်ကပီၤလၢအဒုးအိၣ်ထီၣ်တၢ်မုၢ်လၢ်, ဒီးတၢ်မၤလၢကဒုးထံၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. တၢ်ကပီၤလၢကဒုးကပီၤထီၣ် ကလ့ကပီၤထီၣ်ဝဲဒၣ်လၢဟီၣ်ခိၣ်လၢအခံးဝဲ, ဒီးကဒုးအိၣ်ထီၣ် တၢ်အဂ့ၤအဝါသ့ၣ်တဖၣ်, တၢ်ဝဲန့ၣ်န့ၣ် တမ့ၢ်လၢပကဘၣ်ကပီၤထီၣ်တုၤဒၣ်လဲာ်ဟီၣ်ခိၣ်ဒီဘ့ၣ်ညါ လၢပကမၤ တၢ်မၤလၢပှၤဟီၣ်ခိၣ်ဖိခဲလၢာ်ကသ့ၣ်ညါပှၤဒ်န့ၣ်တမ့ၢ်ဘၣ်. ပကမၤထဲတၢ်လၢပမၤသ့ လၢပခိၣ်ဃၢၤဝးဝး ပကကဲထီၣ်တၢ်ကပီၤဖိသ့ၣ်တဖၣ် လၢအကပီၤထီၣ်သ့ဝဲဒၣ်န့ၣ်လီၤ. ပကဟံးန့ၢ်မူဒါသ့ၣ်တဖၣ် လၢပမၤသ့, တမ့ၢ်လၢပမၤထီၣ်ဘးအဃိဘၣ်, လၢတၢ်အဲၣ်ဘၣ်ကစၢ်ခရံာ်လၢအဟ့ၣ်တ့ၢ်ပှၤမူဒါအပူၤန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ မူဒါလၢပကဘၣ်မၤသ့ၣ်တဖၣ်န့ၣ် တမ့ၢ်လၢ ပမ့ၢ်မၤတၢ်သးခုကစီၣ် ပမ့ၢ်မၤလၢပှဲၤမူဒါသ့ၣ်တဖၣ်ဝဲအံၤန့ၣ်န့ၣ် ပကတုၤလၢတၢ်အုၣ်က့ၤခီၣ်က့ၤလီၤ တမ့ၢ်ဘၣ်. ပမၤမူဒါသ့ၣ်တဖၣ်အံၤမ့ၢ်လၢ ကစၢ်ခရံာ်လၢအုၣ်က့ၤခီၣ်က့ၤပှၤတဂၤမၤလိာ်ပှၤ ဒီးခီဖျိလၢပအဲၣ်ဘၣ်အီၤအဃိ ပမၤဝဲဒၣ်န့ၣ်လီၤ. အဃိသတးဒီးလၢခံကတၢၢ်န့ၣ် ဖဲပသ့ၣ်နီၣ်ထီၣ်က့ၤကစၢ်ခရံာ် ဒီးပမၤသကိးဘူၣ်သ့ၣ်နီၣ်စီဆှံန့ၣ် အလီၢ်အိၣ်လၢ ပကဒုးသ့ၣ်နီၣ်ထီၣ်က့ၤလိာ်သကိးပသး ကစၢ်ခရံာ်အတၢ်မၤလိာ်သ့ၣ်တဖၣ် လၢအဝဲအဲၣ်ဒိးလၢပကမၤသ့ၣ်တဖၣ် ဒီးပတၢ်သ့ၣ်နီၣ်ဝဲအံၤန့ၣ်န့ၣ် ကမ့ၢ်တၢ်လၢအဒုးအိၣ်ထီၣ်ဝဲဒၣ် တၢ်လၢပကမၤလၢမုၢ်မဆါတနံၤညါအံၤ ဒ်မူဒါအသိး, ဒီးတၢ်ဝဲအံၤန့ၣ်န့ၣ် မ့ၢ်တၢ်လၢပကဘၣ်စိာ်ခီဝဲဒၣ်တဆီဘၣ်တဆီ လၢပှၤလၢခဲလၢခံသ့ၣ်တဖၣ်အသိးန့ၣ်လီၤ. ဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး, ကစၢ်ခရံာ်ဟ့ၣ်တ့ၢ်ပှၤတၢ်မၤလိာ် အဃိသတးဒီး ပနုာ်လီၤ အိၣ်တဘျီအဖိ ပကနုာ်လီၤလၢဘူၣ်သ့ၣ်နီၣ်စီဆှံပူၤလီၤ. တၢ်လၢပနုာ်လီၤလၢဘူၣ်သ့ၣ်နီၣ်စီဆှံန့ၣ် တမ့ၢ်ထဲလၢပကွၢ်ကဒါက့ၤ ကစၢ်ခရံာ်တူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါဒီး ပအိၣ်ဒီးတၢ်သူၣ်အုးသးအုးဘၣ်. ပကွၢ်ကဒါက့ၤ ကစၢ်ခရံာ်ထူၣ်စုညါဝဲအံၤ, ဒီးထူၣ်စုညါဝဲအံၤန့ၣ်န့ၣ် ပယိးဃုာ်ဝဲဒၣ်, ဒီးမုၢ်မဆါတနံၤညါအံၤ ပယိးဝဲဒၣ်ထူၣ်စုညါဝဲအံၤလၢဟီၣ်ခိၣ်လၢအခံတဘ့ၣ်အံၤ, ဒီးပစိာ်တၢ်သးခုကစီၣ်လၢပှၤလၢအလိၣ်ဘၣ်တၢ်သးခုကစီၣ်သ့ၣ်တဖၣ်န့ၣ်လီၤ. အခဲအံၤ ပမ့ၢ်နုာ်လီၤလၢ ဘူၣ်သ့ၣ်နီၣ်စီဆှံန့ၣ် အလီၢ်အိၣ်လၢ ပကသမံသမိးလီၤပသး ဒီးပကဆိကမိၣ်က့ၤပတၢ်အိၣ်မူန့ၣ်လီၤ. မ့ၢ်ပကမ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ထီၣ်က့ၤကစၢ်ခရံာ်, ပကသ့ၣ်နီၣ်ထီၣ်က့ၤကစၢ်ခရံာ်အတၢ်မၤလိာ်, ဒီးမၤထွဲမူဒါသ့ၣ်တဖၣ်လၢအဝဲဟ့ၣ်တ့ၢ်ပှၤ, ဒီးပကဒုးသးခုကစၢ်ခရံာ်ဧါ. မ့တမ့ၢ် ပကမ့ၢ်ပှၤသ့ၣ်တဖၣ်လၢ အသ့ၣ်ညါကစၢ်ခရံာ်အီၤလီၤ, သ့ၣ်ညါစ့ၢ်ကီးအတၢ်မၤလိာ်သ့ၣ်တဖၣ်အီၤလီၤ. သနာ်က့ အိၣ်မူဖဲဒၣ်ပသး, ဒီးဒုးသးအုးကစၢ်ခရံာ်ဧါ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.